အိၣ်ခိးနဟဲလၢယအိၣ်န့ၣ် ခီဖျိနဟဲကး ဒ်သိးလၢပှၤဒီမါဝၤအ့ၣ်သးမ့ၢ်ဧါ. ယကတဲပျးနၤနီၤ, စးထီၣ်တၢ်ခီၣ်ထံးန့ၣ် ယကတဲပျးနၤ, ယၤန့ၣ် စးထီၣ်ဒီးမုၢ်တနံၤညါ ယလဲၤတၢ်မ့ၢ်တၢ်တီနီၤ. တၢ်လၢတၢ်မ့ၢ်တၢ်တီန့ၣ် တၢ်တခါန့ၣ် အဘၣ်လီၢ်ဘၣ်စးန့ၣ် နဟဲသ့ကွၢ်လၢတၢ်မ့ၢ်တၢ်တီန့ၣ် အမ့ၢ်အတမ့ၢ်ဧါန့ၣ် နသ့ကွၢ်သ့နီၤ. နမ့ၢ်ကးယၤလၢအဝဲ ပှၤဒီမါဝၤအ့ၣ်သးန့ၣ် နဘီဘၣ်န့ၣ် ယဘီဘၣ်. ယဘီဘၣ်ကိးမံၤန့ၣ် ပှၤကညီဒီမါဝၤအ့ၣ်သးန့ၣ် ယမၤဂ့ၤမၤဝါထီၣ် ယဘီဘၣ်ထီၣ်နီၤ. ဝံၤဘျီန့ၣ် ပှၤအီသံး ပှၤအီယါမး ပှၤအီပံၤ ပှၤလၢအလဲၤတဘၣ်ပူၤဘၣ်ကျဲဘၣ်န့ၣ် ဟဲလၢယအိၣ်န့ၣ် ယဘီဘၣ်ထီၣ်လၢပှဲၤ. ယဘီဘၣ်ထီၣ်န့ၣ် ကဘၣ်ဂ့ၤထီၣ်ကိးထံၣ်ဒံးလီၤနီၤ. အမ့ၢ်တဂ့ၤထီၣ်ဘၣ်န့ၣ် နဟဲနၤ, နဟဲဒီးနလံၤမ့ၢ်ဧါ, နဟဲဒုးယၤန့ၣ်, မ့ၢ်တဂ့ၤထီၣ်ဘၣ်န့ၣ်, အမ့ၢ်တဂ့ၤထီၣ်နဟဲဒုးယၤန့ၣ်, ယကဘီဘၣ်ထီၣ်လၢပှဲၤလီၤ. ဒ်သိးလၢ ပှၤဖံးအီၣ်မၤအီၣ် လဲၤထီၣ်လဲၤထီ ကဘၣ်လဲၤထီၣ်လဲၤထီ တလဲၤထီၣ်လဲၤထီဘၣ်န့ၣ် အဘၣ်မတၤဒ်လဲၣ် ဟဲလၢယအိၣ် တနံၤဃီလီၤ. မုၢ်ဆ့ၣ်ထီၣ်န့ၣ် အဝဲဒဲးခဲက့ၤမုၢ်ဟါလီၤန့ၣ် အတၢ်လဲၤထီၣ်လဲၤထီအိၣ်ထံၣ်ဃီလီၤ. တမ့ၢ်လၢယတဲကးဝဲ ယတဲတၢ်နီၢ်ကစၢ်နီၤ. ယတဲတၢ်နီၢ်ကစၢ်အခိၣ်ဃိန့ၣ် မ့ၢ်တနာ်ဘၣ်န့ၣ် ဟဲဒီးကွၢ် ယကဘီဘၣ်ဂ့ၤထီၣ်ပြးထံၣ်ဃီလီၤ. ဘၣ်သးမတၤတဲ အကဂ့ၤထီၣ်န့ၣ် ထံဆး ထံဆး ဖဲနလိၣ်အတၢ်န့ၣ် ယမၤန့ၢ်လၢပှဲၤ ယမၤန့ၢ် နမ့ၢ်လဲၤလၢအဂၤဒီး ယတဲတဘၣ် မ့ၢ်ဟဲလၢယအိၣ်န့ၣ် ယမၤဂ့ၤထီၣ်လၢပှဲၤနီၤ. အတလၢကျိလၢစ့နီတဘၣ်ဘၣ်နီၤ. ယလဲၤယတၢ်စံးကတိၤကၠါကိးဖျၢၣ်လီၤနီၤ. အကဂ့ၤထီၣ်လၢပှဲၤနီၤ. အမ့ၢ်တဂ့ၤထီၣ်ဘၣ်န့ၣ် နၤဒီး နလံၤဒီမါဝၤန့ၣ် ဟဲလၢယအိၣ်န့ၣ် ဒူဖးဒိၣ်ယၤ ယတဲအါနၤဘၣ် ယအၢၣ်လီၤသး ယပိာ်ခွါ ယတၢ်အၢၣ်လီၤအီလီၤန့ၣ် ယကမၤလၢပှဲၤ ယတပျံၤတၢ်နီတမံၤယၤ ယလဲၤတၢ်မ့ၢ်တၢ်တီနၢ်ဟူဧါ. အမ့ၢ်တဘၣ်လီၢ်ဘၣ်စးဘၣ်န့ၣ် ဟဲလၢယအိၣ် ဟဲဒုးယၤ ဝံၤကးထံၣ်လီၤ ယကစးနၤဒ်သိးလၢနလံၤမုၣ်နလံၤခွါန့ၣ် အမိၣ်သးဂ့ၤ အမိၣ်သးဂ့ၤထီၣ်ယၤ ဒ်သိးလၢအဃံဖိဃီဖိန့ၣ် ဒ်သိးလၢတအ့ၣ်လီၤစကဲးဒ်သိး အမိၣ်သးလဲၤထီၣ်လဲၤထီယၤန့ၣ် နဘၣ်စးထံၣ်ဒံး. အသးမ့ၢ်အိၣ်လၢ အမၤဂ့ၤထီၣ်ဃံဖိဃီဖိန့ၣ်ဟဲ, အသးမ့ၢ်တအိၣ်လၢမၤဂ့ၤထီၣ်ဘၣ်န့ၣ် အတလိၣ်ဟဲဘၣ်. နၢ်ဟူဧါ. ဟဲဒီမါဝၤခံဂၤလၢလၢ ဟဲတဂၤသ့ဘၣ်. ဒီမါဝၤခံဂၤန့ၣ် ကဘၣ်နၢ်ဟူယတၢ်စံးကတိၤဝံၤမး. ပှၤကညီန့ၣ် အဝဲတနၢ်ဟူတၢ်သိၣ်တၢ်သီနီတမံၤန့ၣ် ကဂ့ၤထီၣ်ဝါထီၣ်အိၣ်ဘၣ် ဘၣ်မတၤလဲၣ်, အသးပ့ၤနီၣ်သး, အတတ့လီၤတိၢ်, အတတ့လီၤတိၢ်အခိၣ်ဃိန့ၣ် အတနီၣ်ဘၣ်ဝဲ တၢ်နီတမံၤလၢၤဘၣ်အခိၣ်ဃိန့ၣ် အတၢ်အ့ၣ်လိာ်သးနီၤ. တၢ်မ့ၢ်သးယကတဲဘၣ်နၤအဝဲ အဒိဒံးတၢ်လီၤ. တၢ်မ့ၢ်သးအဝဲတဟဲဒံးဘၣ် မ့ၢ်ဟဲန့ၣ် ပကတဲနီၢ်ကီၢ်ကၢ်နီၤ. အခါန့ၣ် ပတဲလီၤ တၢ်ဒုးတၢ်တဲတကဲဖိဒံးလီၤနီၤ. စးထီၣ်အခီၣ်ထံးဒံးလီၤ. နမ့ၢ်မိၣ်သးသ့ၣ်ညါန့ၣ် ယၤန့ၣ် ယမၤဂ့ၤဝါမၤဝါထီၣ်ပှၤကညီသ့ဧါန့ၣ် လၢခံန့ၣ်နကတဲ မ့ၢ် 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 နၢ်ဟူဧါ. နကတဲဒီးအါကၠီဘီ အတဲ တဲကျီတၢ်ခိၣ်လီၤလီၤ. ယတဲကျီတၢ်ဝဲ တဲဘၣ်တဲလီၤ. တၢ်မ့ၢ်သးမုၢ်ကီၢ်ယတဲပျးနၤန့ၣ် ဒ်သိးလၢတၢ်မုာ်တၢ်ဆၢတဂၤ ယမၤန့ၢ်ခဲလၢာ်လီၤနီၤ. ဒ်သိးလၢအဝဲတၢ်လဲၤထီၣ်လဲၤထီ ယမၤန့ၢ်ခဲလၢာ်လီၤနီၤ. ပှၤကညီလၢတကျိးန့ၣ် ဒ်သိးလၢကကျိးန့ၣ် ယမၤန့ၢ်ခဲလၢာ်. တၢ်မ့ၢ်သး အသးမ့ၢ်အိၣ်လံ မၤဂ့ၤထီၣ်မၤဝါထီၣ်နီၤ. အသးမ့ၢ်တအိၣ်တလိၣ်ဟဲဘၣ် အိၣ်ဒၣ်ဖဲန့ၣ် မ့ၢ်ယၤ အသးတအိၣ်ဒီးမ့ၢ်ယၤ. ပှၤကညီလၢအသးတအိၣ်နာ်က့ နဘီဘၣ်န့ၢ်ဘၣ်. ပှၤကညီလၢအသးအိၣ်နဘီဘၣ်ထီၣ်န့ၣ် တဲနၤယဲန့ၣ်နီၤ. တၢ်မ့ၢ်သးအခါအခါဒ်နတနာ်အီၤယၤဒံးဘၣ်. ဘၣ်မတၤလဲၣ် နတနာ်အီၤ နတထံၣ်ဘၣ်ဒံးဘၣ်. နမ့ၢ်ထံၣ်ဘၣ်ခဲကိာ် နကတဲဒီး မ့ၢ် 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 တၢ်တဲန့ၣ်တဲနံၤယံၤ အနီၢ်ကီၢ်ကၢ်လီၤ. အနီၢ်ကီၢ်ကၢ် ခဲကိာ်န့ၣ် မိၣ်သးသ့ၣ်ညါမတၤ နဟဲကးယၤန့ၢ်ကိးမံၤကိးက့ဒီး ကးထီၣ်န့ၣ် မုၢ်တနံၤညါနီၤ. တမ့ၢ်နၤတဂၤဘၣ် တမူတကိးလၢအဃံအဃၢၤနာ်က့နီၤ. မ့ၢ်ထံၣ်လီၤဝဲယတဲတၢ်အခါန့ၣ် လိၣ်ထါဘၣ်မတၤဒ်လဲၣ်န့ၣ် ဟဲလၢယအိၣ်န့ၣ် ယမၤပြဲလီၤ. ယမၤမ့ၢ်ကဲထီၣ်နကကိးယၤ သရၣ်မး နကကိးယၤပျဲၢ်ဒီး ယကစးနၤထံၣ်န့ၣ် တလိၣ်ကိးယၤသရၣ်ဖးဒိၣ်ဘၣ် ပှၤကညီယၤ နၤနၤပှၤပှၤ ပှၤကညီဒ်သိးလီၤ ပအိၣ်ကဘၣ်အိၣ်တုၤသိးလီၤနီၤ. ကိးယၤသရၣ်ဖးဒိၣ်တဂ့ၤ ကိးယၤဒီး အဝဲတကိးသ့ၣ်က့ၤ, နမ့ၢ်တကိး တကိးဝဲနကိးယၤလံ ဒီးသ့ၣ်ယတဲအါနၤဘၣ်, တနံၤထံဒီး ဘၣ်ဆၣ်ဒီးတဲလိာ်ကွဲနီၤ, ပှၤတဲဝဲတၢ်တဲနကဘၣ်အိၣ်လၢလိာ်ခိၣ်လိာ်ကွဲတစဲးဖိ ဘၣ်အိၣ်လၢအပိၢ်ကဲးမး နကနၣ်မုာ်ကဲးမ့ၢ်ဧါ, နမ့ၢ်တဲယိယိဘျၢဘျၢဒီး ပကနၢ်ဟူ ပနၢ်ဟူဒီဒူၣ်လံ ပနၢ်မုာ်ဧါမ့ၢ်ဧါ, ကဘၣ်အိၣ်လၢအပျဲးကဲးကဲး ဘၣ်အိၣ်လၢအပိၢ်ကဲးမးမုာ်မ့ၢ်ဧါ, ဘၣ်ဆၣ်ဒီး အိၣ်ဒံးဧါ လၢကနကစၢ်အိၣ်မံၤဒံးဧါ, မ့ၢ်လၢယၤ ယအိၣ်ကခံ အဂီၢ်မုၢ်ဝဲအ့ၣ်အသးငဲၤ, ယၤမ့ၢ်ဘျါဂ့ၤပှၤသးခုကဲဝဲ, ဘျါထံဆး ဘျါထံဆး ယကတဲနၤမ့ၢ်နီၤ, ပှၤအ့ၣ်သးန့ၣ် အဘျါထံဆးလီၤ, အ့ၣ်သးယခဲကိာ် ယကဟ့ၣ်ဒီးတၢ်သိၣ်တၢ်သီဘၣ်မၤယၤဘၣ်လဲၤယၤဘၣ်အီၣ်ယၤ ယကတဲပျးဝဲပြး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 လီၤနီၤ. အိၣ်မ့ၢ်န့ၣ်လီၤမ့ၢ်ဧါ, ကဲတမူတကိးသ့ၣ်နီၤ တနံၤညါဒီးအဝဲ မုၢ်ဂၤတဂၤဒီးအဝဲ အလံၤမုၣ်လၢလံၤခွါဒီးအ့ၣ်သးဆူၣ်ခိၣ်ခိၣ်န့ၣ် အဝဲကွၢ်ဝဲဒီးတဘၣ်လီၢ်ဘၣ်စးဝဲမး, ကဲထီၣ်ပှၤကညီန့ၣ် ပမ့ၢ်သးန့ၣ်လၢအခံအလၤလဲၣ်လဲၣ်မ့ၢ်ဧါ, တၢ်အ့ၣ်လိာ်ဆိးက့ၤန့ၣ် ပတသးလီနီတဂၤမ့ၢ်ဧါ, ယၤတနံၤညါ စးထီၣ်မုၢ်တနံၤညါ မုၢ်ဂၤတဂၤအလံၤခွါန့ၣ် ယကဘီထံၣ်န့ၣ် အလံၤမုၣ်အလံၤခွါယကဘီထံၣ်န့ၣ် ပြး ကဘၣ်ဂ့ၤထီၣ်သွး, ယဟဲကကဂီၤလၢ ယဟဲဃုကွၢ်လၢ ပှၤဘီကၢ်သ့, ပှၤအ့ၣ်အသးဘီကၢ်, ဂ့ၤလံ, အမ့ၢ်ယတဲနၤလံ, အမ့ၢ်တဂ့ၤမ့ၢ်တဝါထီၣ်ဘၣ်န့ၣ် နကွဲထီၣ်န့ၣ် လံၤမုၣ်လံၤခွါ နဟဲလၢအအိၣ်ယဲၢ် ဒူသးပှၢ်ယၤ ယတဲအါနၤနီတဖျၢၣ်ဘၣ်, ယၤပိာ်ခွါလၢပှဲၤ ယအၢၣ်လီၤသးဝံၤဘျီန့ၣ် ယမၤဒ်န့ၣ်လီၤနီၤ. ဒ်သိးလၢယတၢ်အၢၣ်လီၤန့ၣ် ယမၤလၢပှဲၤလီၤ. ယမၤမ့ၢ်တလၢပှဲၤဝဲ ယၤတမ့ၢ်ပိာ်ခွါဘၣ် မ့ၢ်ဝဲဒီးယၤကဲပှၤကညီတယိတဘျၢဘၣ်. ယဝဲဘၣ်မတၤဒီး ယလဲၤတၢ်ယိတၢ်ဘျၢတၢ်မ့ၢ်တၢ်တီနီၤ, မ့တမ့ၢ်ဘၣ် ယတတဲဘၣ်သုဘၣ်. ကဲ ယတဲတၢ်န့ၣ် မ့ၢ်အမ့ၢ်အခဲကိာ် အဝဲနက့ၤသ့ကွၢ်ဒီးတၢ်မ့ၢ်တၢ်တီန့ၣ် မ့ၢ်အဘၣ်လီၢ်ဘၣ်စး နသ့ကွၢ်ဝံၤလီၤန့ၣ် အမ့တမ့ၢ်ဘၣ်ဟဲတဲဘၣ်ယၤ. တၢ်တဲလံတဲလီၤဝံၤဘျီန့ၣ် နက့ၤသ့ကွၢ်ဒီးကယီကယီဒီးတၢ်မ့ၢ်တၢ်တီန့ၣ်နီၤ, အမ့ၢ်ဧါတမ့ၢ်ဧါ ဟဲတဲဘၣ်ယၤ. သ့ကလၢနီၤ. ကဲ အိၣ်ခ့ တမူတကိးန့ၣ်ဒီး မုၢ်ဂၤတဂၤဒီး မုၢ်သးန့ၣ်လၢအလံၤမုၣ်လၢအလံၤခွါဒီး တအ့ၣ်လိာ်သးလၢၤဘၣ်. ယဝဲဒၣ်ယကမၤဂ့ၤထီၣ်ခိၣ်ခိၣ်န့ၣ် ကဲ အမ့ၢ်အတမ့ၢ်န့ၣ် အိၣ်ခိးကွၢ်လၢအဝဲ အဆၢကတီၢ်မ့ၢ်က့ၤဝဲ နသုကနၢ်ဟူဘၣ်ဒီး နသုကထံၣ်ဘၣ်နီၤ. အိၣ်ခ့ မ့မ့ၢ်ယတမူတကိးလၢကွၢ်ယတၢ်အိၣ်မူ တမူတကိးလၢဟံၣ်ဃ့ဘၣ်စ့ဘျုးစ့ဖှိၣ်သ့ဒီး ကဲ FC ကွၢ်ဒီးမၤသ့အီၤအိၣ်ဆူၣ်ချ့ကွၢ်ဒီး bye bye.